ဂ့ၤဃီအိၣ်ဝဲဒၣ်တခါ လၢအမ့ၢ်သဝီဖိတဖၣ် အါတက့ၢ်ဘၣ်ကွၢ်ဆၢၣ်မဲာ် ဒီးတၢ်ကီတၢ်ခဲတၢ်နးတၢ်ဖှီၣ်ခီဖျိလၢ တၢ်နးတဲပြဲၣ်တဒုဟဲမၤအၢမၤနီ မၤလါဝဲဒၣ်သဝီဖိတဖၣ်န့ၣ်လီၤ. ဒီးလၢသဝီတဖျၢၣ်န့ၣ်အပူၤန့ၣ် ပှၤလၢအမံၤဟူသၣ်ဖျါအိၣ်စ့ၢ်ကီးဝဲဒၣ်လၢ ကတြီဆၢဝဲဒၣ်တၢ်နးတဒုန့ၣ်လီၤ. ပှၤလၢအမံၤဟူသၣ်ဖျါတဖၣ်န့ၣ် မ့ၢ်ဝဲဒၣ် တၢန့ၣ် ပှၤခးတၢ်ဖိ, ခံန့ၣ် ပှၤဖိတၢ်ဖိ, သၢန့ၣ် ပှၤကူတၢ်သမူတၢ်ဖိ, လၢအကတၢၢ်တဂၤန့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်သရၣ်န့ၣ်လီၤ. ကဲ ready ဧါ. Ready လီၤ. Oh, I remember this. I think. Oh, no, I don't. Where is your capsule? I thought you were going to tell me what it was about. I'm like, oh, I know this, I know. All these creators. Hey, don't do it. ယအိၣ်ဖဲသဝီတဖျၢၣ်အပူၤ, ပှၤကိးယမံၤလၢပှၤခးတၢ်ဖိမိၤဆိဖိကဒိ, ယလုၢ်အီၣ်ယဖိယမါ, ယလုၢ်အီၣ်ယဖိဃီဝဲလၢဘၣ်ခးတၢ်, ပှၤသူအီၤ, သူအီၤလၢဘၣ်ပူၤလီၤ. ဘီဒ်န့ၣ် ယမၤအီၣ်ယတၢ်မၤဒ်လီၤ, ယမၤအီၣ်လဲၤအီၣ်ဒ် ယဆါအီၣ်ဒ်လီၤ. အဃိဒီးတနံၤညါအံၤ ယလဲၤခးတၢ်စ့ၢ်ကီးလီၤ, ယလဲၤပှၤခးလၢဘၣ်ပူၤ. ပှၤတၢ်တီလိာ်တတီၤအံၤ တၢ်မံၤလီၤအါလဲၣ်လီၤ, အဝဲဟဲပှဲၤလီၤလီၤ. အထိၣ်ဖိလံဖိအါမး, အိၣ်ဒၣ်ဒီး တၢ်လီၢ်အံၤ ဟဲ ယဟဲခီခးဝဲဒၣ်, မ့ၢ်အီၣ်ဂ့ၤသၢဝံသးစူၤ အိၣ်လၢပဖိဒီးပမါ, ဟံၣ်ဖိဃီဖိယဲ, အီၣ်ဝဲဒီးပနာ်ဝဲယၤ လဲၣ်န့ၣ်, ယတဟဲနီတဘျီလၢၤဘၣ် ဝံသးစူၤလီၤ, အီၣ်ယၤတဂ့ၤ, အီၣ်ယၤ. No, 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 no. ယလဲၤထိၣ်ဒီးတဂၤ ကွၢ်ကွၢ်, ယလဲၤဒ်အီၤ, တၢ်လၢလၢက့ၤတဂၤလၢတဂၤလၢ, တၢ်လၢလၢက့ၤတဂၤ, ကဲတၢ်မ့ၢ်လဲၣ်, တၢ်လၢလၢက့ၤတဂၤလၢ, တဂၤလၢ, တဂၤလၢထိၣ် You wanna go? You don't wanna go? Yeah, I know. Gosh, that was cool. ပှၤအူရၣ် ယၤန့ၣ် ယမ့ၢ်ဝဲဒၣ်သရၣ်လၢသ့ဒွဲလၢ်ဘီညါမး, သံတၢ်သ့ ဘၣ်ဆၣ်ယမူတမူတၢ်တသ့ဘၣ်နီၤ, မ့ၢ်လၢ တၢ်ဘူတၢ်ဃး တၢ်ဝံတၢ်နါ တၢ်ဝံတၢ်ကလၤ အဃိသတးန့ၣ် ယတၢ်သ့တၢ်ဘူ ဟဲဘၣ်ဟဲကွၢ်တၢ်အကျါန့ၣ် ဘၣ်သ့ၣ်သ့ၣ်ပှၤလၢအိၣ်ဒီးသွေးတိုး နလိ ဆီးချို ကျောက်ကပ်နီၤ တၢ်သ့ၣ်တဖၣ်န့ၣ် က့ၤစးသ့ၣ်တဖၣ်မ့ၢ်အိၣ်လၢယၤသ့ၣ်ညါ ဘၣ်ဆၣ်ဒီးယကအူမးနီၤ, ဘၣ်ဆၣ်ဒီးပှၤလၢအနၢ်န့ၣ် ဆၢထၢၣ်ဖဲအလီၢ်သ့ကဘျါမးနီၤ, သုမ့ၢ်နၢ်ယၤဘၣ်မးနီၤ, ယၤန့ၣ် ယမ့ၢ်လၢသရၣ်လံၣ်လီမးနီၤ, ဆရာလေးမ ဆရာလေးမ သရၣ်လံၣ်လီနီၤ. သ့ၣ်တၢ်လၢ်အိၣ်လီၤ, ယကဘၣ်အူပၠးသ့မးနီၤ, တၢ်အူန့ၣ် တကျၢၤန့ၣ် ဝဲဒၣ် လၢခံတခါန့ၣ် ယတၢ်အူန့ၣ် မ့ၢ်ဒၣ်လၢအနုစ့မးနီၤ, အနုစ့, အနုစ့, သုမၤလီၤသုမ့ၢ်ကွံာ်ဒၣ်န့ၣ် ပှၤကွၢ်သုမးနီၤ, ပှၤကွၢ်သုလၢလီၤအဲၣ်လီၤကွံနီၤ, လီၤအဲၣ်လီၤကွံဒ်လဲၣ် မ့မ့ၢ်ပိာ်မုၣ်ဖိန့ၣ် မ့ၢ်မၤထီၣ်မ့ၢ်သု ဖျၢၣ်ဖျၢၣ်ဖျၢၣ်လၢန့ၣ် အဝဲပှၤကထံၣ်လၢမးန့ၣ် တဖျၢၣ်ဒ်လၢဒ်နီၤ, What is that? Is that? ကွဲးလီၤလၢပနဲတၢၢ်နီၤ, မ့ၢ်ထီၣ်လၢယတၢ်အူန့ၣ်မးဆူၣ် အဃိသတးန့ၣ် ယကူပၠးသုနီၤ, ကဲယကူလီၤနီၤ, ပှၤလၢနၢ်တဖၣ်န့ၣ်ဒ်တဘျါမးနီၤ, ပှၤလၢတနၢ်ဘၣ်ဒ်တဘျါဘၣ်လီၤ, အဃိသတးန့ၣ် ယဘၣ်အူတစဲးဖိနီၤ, ယကူပၠးသု, ယအိၣ်တၢ်လီၢ်အံၤန့ၣ် ဖဲသဝီတဖျၢၣ်အပူၤန့ၣ် ယနၢ်ဟူကဒၢကဒၢမးနီၤ, အိၣ်ဒီးတၢ်ဝံတၢ်နါတဲဝဲ, ယတကိးဒုခံဂၤဒု ယနၢ်ဟူဒု ယကွၢ်န့ၣ်က့ၤန့ၣ် တဘၣ်ကွၢ်အါလီၤဘၣ်နီၤ, အလီၤသူၣ်လီၤဝါလံ, ဘၣ်ဆၣ်ဒီးဒ်တၢ်လၢ်အိၣ်ဒီးယၤအသိး ဒ်အဃိသတးန့ၣ် ယကကျဲးစၢးမၤအဂ့ၤကတၢၢ်မးနီၤ, ကူဆိဝဲတစဲးဖိမး ယကဘၣ်လဲၤကဲအံၤတကိးမးနီၤ ဆိတခါ, ဆိလၢပှၤဘၣ်တၢ်ဆါအၢတဖၣ်န့ၣ်မးနီၤ, ယကူလၢပှၤဘၣ်တၢ်ဆါအၢတဖၣ်န့ၣ်, ကဲယကူလီၤနီၤ, အိၣ်ဖး, တၢ်စူၤလီၤသီပနၢ်အံၤထီၣ်ဖီၣ် ထီၣ်ကလဲာ် သူၣ်ဘီၣ်သးခွါ, အိၣ်ဖး, တခါ, ပန့ၣ်အူခိၣ်နူာ်ခွဲး ကၠီကးအသဲနလိၣ် လ့ၣ်ဂီၤဘၣ်ဖဲသ့ၣ် စးဘ့ၣ် ဘၣ် ဝံဝံဝံသး စူၤယၤနီၤ, အိၣ်ဒၣ်ယဖိ, ဟဲကွၢ်ဒၣ်ယဲ, ယမါဟဲကွၢ်ဒၣ်ယဲ, ဝဲဒၣ်န့ၣ်, တဘၣ်အီၣ်ယၤတဂ့ၤနီၤ, ယပာ်လီၤသးလၢပှၤတဂၤက့ ဘၣ်ဆၣ်ဒီး, အီၣ်ယၤတဂ့ၤနီၤ, ဝံဝံသးစူၤအီၣ်ယၤတဂ့ၤနီၤ, မ့ၢ်ယကဲလီၤ, မ့ၢ်ယကဲတၢ်အၢလီၤ, Goodbye. ပှၤခးတၢ်ဖိလဲၤမၤဒီးတၢ်နါတဒုအံၤတန့ၢ်ဘၣ်, ပှၤထိတၢ်န့ၢ်ဘၣ်, ပှၤအူတၢ်ဖိစ့ၢ်ကီးလဲၤမၤဒီးတၢ်နါတဒုအံၤတန့ၢ်ဘၣ်. လၢခံအဝဲသ့ၣ်တၢၣ်ပီၣ်တၢၣ်ပီလိာ်အသးလၢလဲၤထံၣ်လိာ်သကိးသးဒီးတၢ်အိၣ်ဖှိၣ်သရၣ်န့ၣ်လီၤ. Yeah. Okay. အဟါအံၤနဟးလၢပၢ်ပူၤ, ယပၢ်ဒီးတၢ်တဒုနၤဒုလၢညါဘၣ်, နီၢ်ကဒီးတကးလၢတၢ်နါလိၤလိၤဘၣ်လိၤလိၤ, အဝဲသးကွၢ်ယၤ, မ့ၢ်သုဝံသးစူၤသုမၤကဒံတၢ် ယတဲပျးလၢဟံၣ်ဖိဃီဖိတၢ်ဂ့ၢ်တၢ်ကျိၤလီၤ, အဝဲပျၢ်က့ၤယၤ, လဲၤမ့ၢ်တန့ၢ်လၢၤဘၣ် ဒီးယၤနာ်က့ဒ်န့ၣ်လီၤ, ယလဲၤ ကိးလီၤသးအဝဲ ဒူပံၤတၢ်ပံၤ, ဒူပံၤတၢ်ပံၤ စုဒိၣ်မးဒိၣ်လဲၤထိဝဲ ကလဲၤထိဝဲလၢသံ, ထိဝဲညီလၢစ့ၢ်ဖီပူၤန့ၣ် လီၤတဘျုးဂၤညါ လဲၤထိလၢသံဒီး, လဲၤ, ဝဲကအီက့ၤလၢယဟါဒီး, ဝဲကအီက့ၤလၢ ကအီက့ၤလၢယဟါဒီး, ပှၤဃ့ညါဝဲ ထံသကိး မ့မ့ၢ်ယၤတဂၤယဲၢ်တၢ်သဝီ, ယလုၢ်အသးသမူလၢတၢ်ဝဲလီၤအံၤ, အဃိသတးန့ၣ်, ယဆိကမိၣ်သးလၢယကလဲၤကဲသုမးနီၤ, အဃိသတးန့ၣ်, တဲသုမးန့ၣ် ယဆိကမိၣ်ယၤဘၣ်ကနၤန့ၣ်, သုဝဲသုဘၣ်ကွၢ်ဆၢၣ်မဲာ်တကီလီၤ, တခါဃီလီၤ ပတၢ်ကွၢ်ဆၢၣ်မဲာ်န့ၣ် တခါအံၤပသ့ၣ်ကစၢ်ကစၢ်လၢမၤ, ပတဟးတဘၣ်ယဆိကမိၣ်, တၢ်ဘၣ်ပူၤ, တဲလဲၣ်, လၢပသဝီန့ၣ်, ပတဲမၤယံၤသရၣ် တဂၤ, ယံၤသရၣ်တဂၤ, မ့ၢ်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 , ပယံၤပူၤပယံၤထံသရၣ်မၤသးယဲလီၤ လၢပမၤနံၤလံအီၤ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 တဲဝဲ, ကနၤယ့ တၢ်မုၢ်ဃၢ်တဲပြဲ, ဒီးတံၤဒီးကါမၤပိာ်ဘၣ်ဝဲဒၣ်, မ့ၢ်မ့ၢ်မ့ၢ်, တၢ်လီၤလံဘၣ်နီၤ, ပဟ့ၣ်နၢ်ထူလိာ်လီၤလၢတၢ်န့ၣ်, ဒီးမ့ၢ်ယသံကွၢ်သု, ပှၤဖိဒၣ်သးသၢဂၤန့ၣ်မ့ၢ်ဒၣ် ပလဲၤယါတၢ်နါ Jungle. Jungle. မ့မ့ၢ်ယဲတလဲၤပူၤဝဲ, ပှၤဒီး, လၢအဒိၣ်ကတၢၢ်မ့ၢ်တလဲၤဘၣ်ဒီး ပဝဲဒၣ်ပခိၣ်နူာ်ဖျိးလံ, လဲၤယဲပူၤဘၣ် ပလဲၤသၢဂၤဘၣ်လဲၤပူၤလီၤ, ကဲပမၤလၢတၢ်ဟဲကိၣ်န့ၣ် မ့ၢ်ယါန့ၣ်, ယူၤထံ, ပှၤယူၤထံသရၣ်, ပှၤယူၤထံသရၣ် ပလဲၤလၢပှၤယူၤထံ, လံာ်စီဆှံမ့ၢ်ဘၣ်တဲဝဲ လံာ်လဲၢ်ဘၣ်န့ၣ် မ့ၢ်ထဲလဲၣ်သ့ၣ်ညါဘၣ်, ကဲ, ပလဲၤတဂီၤမ့ၢ်, လဲၤမၤစၢၤဒံး I'm scared. ယဲဒၣ်အံၤလၢသဝီတဖျၢၣ်အပူၤန့ၣ် ယဲဒၣ်ယမ့ၢ်ဝဲဒၣ်တၢ်မၢဖိတဂၤလီၤ. အဝဲဒၣ်ယမ့ၢ်ဒၣ်တၢ်အိၣ်ဖှိၣ်သရၣ်လီၤ. ဒီးအဃိသတးန့ၣ်ဒီး ဒ်ယမ့ၢ်တၢ်အိၣ်ဖှိၣ်သရၣ်တဂၤအသိးဒီး ယဲဒၣ်န့ၣ် တၢ်မၤဒ်တအိၣ်နီတမံၤဘၣ်နီၤ, အိၣ်လၢဒ်တၢ်အိၣ်ဖှိၣ်သရၣ်တဂၤအသိးဒီး အိၣ်ဘၣ်ဖးလံာ်စီဆှံနီၤ. တနံၤညါဒုးလၢအိၣ်လၢသဝီပူၤညါဒုး ဘၣ်ဖးလံာ်စီဆှံလီၤ. တၢ်မၤအိၣ်ဝဲလီၤ. ဝဲဝဲလဲၣ်. အံၤလဲၣ် အံၤလဲၣ် အံၤလဲၣ်. ပှၤဟဲတဂၤလီၤ လီၤပတြီန့ၣ်, ပှၤလၢဖိတခွါ ပှၤလၢ ဟဲလၢ, နဆူၣ်လီၤ ဆူၣ်လီၤ, နဆူၣ်လီၤ ဆူၣ်လီၤ. ကဲ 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 သုဟဲလၢယအိၣ်န့ၣ် တၢ်ဂ့ၢ်မနုၤလဲၣ် သုတဲဘၣ်အီၤတကဲးမး. တၢ်ဂ့ၢ်ယၤရၣ်, နၤန့ၣ်ပှၤယူၤသရၣ်, မ့ၢ်နၤန့ၣ် ပှၤခရံာ်ဖိသရၣ်, မ့ၢ် ပလဲၤခီဖျိတၢ်ယါဘၣ် ယတဲဘၣ်နၤ, ပဝဲဘျီသကိးသၢဂၤ ပတဲသကိးတၢ်ဝံၤလံ. ဖဲပလဲၤတၢ်လီၢ်အိၣ်ဝဲဒီးကွၢ်တဘ့ၣ်, အိၣ်ဝဲဒီး တၢ်နါဒီးကါကဲပြဲၢ်လီၤခါဒီးကါတၢ်နါကွၢ်လီၤ. အဃိန့ၣ် တၢ်လီၢ်ဝဲန့ၣ် တဲယၤလၢလဲၤလီၤန့ၣ် မ့ၢ်လဲၤကီမးလီၤ. အဃိန့ၣ် နကးဘၣ်ယသကိးဘၣ် ယတူၢ်ဘၣ်ယၤ Mom, I don't want to go. ယဲယလဲၤကျဲထိလၢနၢၤလီၤ. ကျဲမၤပူၤကျဲ ပှၤစ့ဖီဝ့ၢ်ဖိယဲအံၤ သံလၢာ်လီၤ. ပလဲၤမၤပူၤကျဲဝဲ လဲၤဝဲအီၤအံၤလၢယၤ, ပတဲန့ၣ်မ့ၢ်တၢ်ကီ, တၢ်ကီပဘၣ်မၤယဲလဲၣ် မၤတဘၣ်အီၤသရၣ်. မ့မ့ၢ်ယၤတခီန့ၣ်ဒ်လီၤ, ပဝဲဒီပုၢ်ဝဲၢ်ဖိသၢဂၤအံၤ, တနံၤညါအံၤ ပပာ်လီၤသးလၢပှၤကၢ်မုာ်နးမုာ် ဖးဒိၣ်ညါ ဘၣ်ဆၣ်သနာ်က့န့ၣ် ပနၢ်ဟူဘၣ်လၢပှၤယူၤထံသရၣ်န့ၣ် ဒ်နုၤတၢ်မၤအီၤတန့ၢ်ဘၣ်ဒ်နုၤ ဘၣ်ဆၣ်သနာ်က့န့ၣ် ပဟဲလၢနအိၣ်ဒီးပဟဲဃ့တၢ်မၤစၢၤ, မ့ၢ်နမၤစၢၤလၢကျဲကသ့ၣ်တဘိဘှါ, ဒီးကၠီဒိၣ်နဲအီၤန့ၣ် တဲန့ၣ်လၢတဲကျိာ်, ပှၤသံးဒီးအီၤယူၤထံသရၣ်န့ၣ် တဲဝဲ ရၣ်, တဲဃ့နၤတၢ်မၤစၢၤ လဲၤမၤစၢၤပှၤသ့ဧါ. မ့ၢ်မ့ၢ် မၤစၢၤနၤဒ်တသ့ဘၣ်ဒီး ယတတဲဘၣ်. ဒ်ပမ့ၢ် ဒ်ပှၤခရံာ်ဖိသရၣ်လၢယမၤတ့ၢ်လံတၢ်မၢဖိတဂၤအသိး လၢယလဲၤဘၣ်လၢတၢ်လီၢ်လၤသ့ၣ်တဖၣ်န့ၣ်ဒီး အါတက့ၢ်ဒီးတၢ်တရဲတခါ တၢ်တတၢၢ်တနါဒ်သိးတၢ်မုၢ်ဃံမုၢ်ဃၢ်တအိၣ်မး. ဘၣ်ဆၣ်သနာ်က့န့ၣ် ဒ်ပစူၢ်ပကဲပှၤခရံာ်ဖိန့ၣ် ပစူၢ်ကနာ်က့ၤဝဲလံာ်စီဆှံတဘ့ၣ်အံၤ, လံာ်စီဆှံတဘ့ၣ်အံၤန့ၣ် ဖဲပမ့ၢ်ဖးဖဲ ဧ့ၤဘြံၤ အဆၢဒိၣ် 4 အဆၢဖိ 12 န့ၣ် တဲစ့ၢ်ကီးဝဲလီၤ. အဂ့ၢ်ဒ်အံၤ, ယွၤအကလုၢ်န့ၣ်မ့ၢ်တၢ်မူ, ဒီးမၤတၢ်သ့, လဲၤကနၣ်အ့ၣ်ဒၣ်ဂ့ၤန့ၢ်နၤတဘ့ၣ် လဲၤကနၣ်ခံခီလိာ်, ဒီးတုၤအစဲးဖျိပတၢ်မူဒီးပသး, ဒီးမ့ၢ်တၢ်လၢအသ့ၣ်, ဒီးပတၢ်အဆၢဒီးတၢ်အကံၢ်, ဒီးမ့ၢ်တၢ်လၢအသ့ၣ်ညါ ပတၢ်ဆိကမိၣ်ဒီးပတၢ်ကူၣ်တၢ်ဆါလီၤ.